ဂီၤနံၤဟါလၢအဂ့ၤကိးဂၤလီၤနီၤ. တဟါအံၤဒုး ယကတဲက့ၤဝဲဒၣ်ဖါထံဆူၣ်သၢကုာ်တကုာ်နီၤ. မ့ၢ်ပှၤအိၣ်ခိးကနၣ်ဝဲအိၣ်ကဲဧါဒုးတသ့ၣ်ညါဘၣ်နီၤ. လၢမဟါပူၤဝဲခံသီသီန့ၣ် ယတတဲဘၣ်ယဲဘၣ်နီၤ, တၢ်ပှၤကညီအိၣ်လၢဟံၣ်ပူၤဘျီ ယတဲတၢ်တဘၣ်ယဲ, ပှၤကညီခါန့ၣ်အသုလဲၤအီၣ်တၢ်လၢတၢ်ချၢထဲဧါနီၤ. အဃိန့ၣ် ယကဟံးန့ၢ်ဒၣ်တၢ်ဆၢကတီၢ်တစိၢ်ဖိနီၤ, လၢယကတဲဒၣ် ဖါထံဆူၣ်သၢကုာ်တကုာ်နီၤ. တၢ်တဲဝဲဒၣ်န့ၣ် တၢ်လၢပှၤဟးကိၢ်သ့ၣ်ကိၢ်ဝၣ်က့ၤန့ၣ်ဒုး ဘၣ်ဟးကိၢ်လၢတၢ်ပလီၢ်ပဒီလီၤနီၤ. တတ့ၢ်လီၤတိၢ်ဒုးမ့ၢ်တၢ်သံလီၤတဲဝဲ. ကနဲဟးကိၢ်လၢတၢ်ပလီၢ်ပဒီလံမးန့ၣ် တဘျီတခီၣ်န့ၣ်နီၤ, ကလံၤတဲာ်တၢ်တဘၣ်ဘၣ်န့ၣ် သ့ၣ်လီၤကၢ်တုာ်ပှၤကညီအိၣ်ဒံး. တုၤလၢသ့ၣ်မ့ၢ်လီၤကၢ်တုာ်ပှၤကညီယဲန့ၣ်ဘျီဒုး အသုနာ်ဝဲဒၣ်လၢ သ့ၣ်ကစၢ်ဝၣ်ကစၢ်န့ၣ် အတၢ်တအဲၣ်ဝဲဘၣ်လၢအကိၢ်သ့ၣ်န့ၣ်နီၤ. အဃိန့ၣ်ဒီးတဲဝဲ တချုးလၢအသုကိၢ်သ့ၣ်ကိၢ်ဝၣ်ဘၣ်န့ၣ် အသုပဒံၣ်ထီၣ်တၢ်ပကၠီတၢ်ဆိက့နီၤ. ဒ်သိးအတဲကျၢၤဝဲဒၣ်သ့ၣ်ကစၢ်ဝၣ်ကစၢ်နီၤ, ဃ့ဝဲဒၣ်ခွဲးလၢအကကိၢ်သ့ၣ်ဒိၣ်သ့ၣ်ထီန့ၣ်မးနီၤ. ဒီးကိၢ်မ့ၢ်ဝံၤဒီးဘျီန့ၣ် အကဲဒီးတၢ်ကီတၢ်ခဲတမံၤလၢဘၣ်ဟဲက့ၤတွံၢ်လီၤန့ၣ်တဲဝဲ. သ့ၣ်ဘၣ်ထူၣ်ထူၣ်န့ၣ် အဒိၣ်ဧါတဒိၣ်ဘၣ်န့ၣ်နီၤ ကဆီမးတွံၢ်တကဲတဲဝဲ. ဘျီဒီး အသုဘၣ်လဲၤတီၢ်န့ၢ်ဝဲဒၣ်လၢကါဖးဒိၣ်တဲဝဲနီၤ. တီၢ်လၢကါဖးဒိၣ်လံန့ၣ် ပှၤလၢအနီၣ်ကါန့ၣ် ကဘၣ်မ့ၢ်ပှၤကညီလၢအနီၣ်ကါသ့ဘျဲးဘျဲးဘျီဘျီလီၤတဲဝဲဒၣ်နီၤ. လၢအဂံၢ်ဘါလၢပှဲၤ, ပှၤလၢအတၢ်ဆူးတၢ်ဆါ အကစၢ်တၢ်ဆါတအိၣ်ဘၣ်မး ဒ်သိးအသးတၢ်ဆါဟီ, ပှၤလၢအထီၣ်အဆှီယဲန့ၣ်န့ၣ် တအိၣ်ဘၣ်န့ၣ်နီၤ. ဘျီဒီး တၢ်လၢကါသ့ၣ်တဲဝဲ အဒိၣ်ဖဲလဲၣ်ဒိၣ်လဲၣ်သ့ၣ်နီၤ, အတီၢ်တၢ်ဃၢအါအါဘျီန့ၣ် အဟးဂီၤညီက့လီၤ. ဘျီဒီး ဘၣ်လီၤပျါလၢတၢ်ကပံၢ်ကပၤက့ဘျီဒီး အဝဲတနီၤနီၤဒီး အတသ့ၣ်ညါကျဲဂ့ၤဂ့ၤဒံးဘၣ် ထဲအဝဲနီၣ်ကါန့ၣ် အဝဲဟဲကဲထီၣ်သးလၢတကျၢၢ်သ့န့ၣ်နီၤ. အတကျၢၢ်လီၤဒီး ဘၣ်ဘျီဒီး တဲဒၣ်ပှၤကညီဒီးဘၣ်ဒိဘၣ်ထံး, ဘၣ်ဘျီဒီးပှၤကညီဒီးသံဝဲဒၣ်န့ၣ်နီၤ. ပနီၣ်ကါဖိအီၤဒီးသံသံ, ကါအီၤဒီးဟးဂီၤနီၤ, ကဲန့ၣ်န့ၣ်. ဘျီတထ့ဂၤဒီး ဆိကမိၣ်ဝဲဒီး အဲၣ်ဒိးတ့ထီၣ်ဝဲလၢ လ့ၣ်မ့ၣ်အူကျိၤမးနီၤ, ဒ်သိးလၢ ဟဲက့ၤတီၢ်လီၤဘၣ် အဝဲသ့ၣ်ဖးဒိၣ်န့ၣ်ညီတစဲးဖိ, နာ်က့သ့ၣ်ဒီး အဆိကမိၣ်ပာ်ဝဲဒၣ်ကဲန့ၣ်က့လီၤမး, အတန့ၢ်မၤဝဲဒၣ်ဒံးဘၣ် အဆိကမိၣ်ပာ်ဆိဝဲဒၣ်ကဲန့ၣ်လီၤနီၤ. ဘျီဖါထံဆူၣ်လၢအပျဲၢ်ဒိၣ်ကျါန့ၣ်ဒီး လဲၤဃုကိၢ်ဝဲဒၣ်သ့ၣ်န့ၣ်နီၤ, လဲၤစၢ်ဝဲဒၣ်တၢ်လီၢ်တၢ်ကျဲဒီး ဘၣ်လဲၤတၢ်တသီကျဲခံသီကျဲညါနီၤ, ဘျီအလဲၤဝဲဒၣ်တဝီဖျၢၣ်န့ၣ် အလဲၤတုၤတဝီဖျၢၣ်န့ၣ်ဘျီဒီး အလဲၤဝဲဒၣ်လၢကါတသ့လၢၤဘၣ်ဘျီဒီး အငါထီၣ်ဝဲဒၣ်လၢလ့ၣ်တခိၣ်နီၤ, ဘျီသုလဲၤကဒီးဝဲဒၣ်န့ၣ်နီၤ. လဲၤလဲၤဘျီဒီး လဲၤတိၤဒီးဝဲဒၣ်လၢတဝီတဖျၢၣ်ဒီး အမံတီၢ်ဝဲဒၣ်တၢ်တဟါဖဲန့ၣ်, အတိၤဝဲဒၣ်လၢကဆီနီၤ, ကဆီဟဲ ကဟဲမၤဟးဂီၤအသုအမံလီၢ်မး, နာ်က့သ့ၣ်အသုခးဘျီဒီး ကဆီဒူၣ်န့ၣ်ဒီးစံၣ်ဝဲဒၣ်န့ၣ်နီၤ. ကဆီတဒူၣ်န့ၣ် အလီၤလးက့နီၤ, အဟဲတူၢ်နးသးတဒုလီၤတဲဝဲ, အတူၢ်နးသးဖဲအခိၣ်တဒုန့ၣ်လီၤ, ဖဲအမဲာ်တိၢ်ဒုန့ၣ်နီၤ. မ့မ့ၢ်လၢအဖိအလံၤဒူၣ်န့ၣ် အတဟဲလီၣ်ဖျါသးဘၣ်နီၤ. မ့မ့ၢ်တၢ်မံၤအီၤဒီး အခိၣ်ဒူၣ်န့ၣ် အခိၣ်တဒုန့ၣ် အတူၢ်နးသးမးနီၤ, ပှၤမ့ၢ်ခးန့ၣ် ခးဘၣ်ဒၣ်ဝဲသးနီၤ, အဝဲသးပျဲၢ်ဖိပျဲၢ်လံၤန့ၣ် ဒ်သိးတဘၣ်ဒိဘၣ်မးနီၤ. ပှၤခးဘၣ်ဘျီဒီး အဝဲအဂုာ်ခံဘျီက့ၤဂုာ်ဝဲဒၣ်ပျဲၢ်ဖိပျဲၢ်လံၤလၢပှၢ်ပူၤန့ၣ်နီၤ. တုၤလၢမုၢ်ဝါဘျီဒီး ဖါထံဆူၣ်လၢဖါတံၢ်မိၤဆိတဂၤန့ၣ်နီၤ, လၢအပျဲၢ်အဘီၣ်န့ၣ် အသုလဲၤစၢ်ကွၢ်သ့ၣ်ဒီးလီၤနီၤ. လဲၤစၢ်ကွၢ်သ့ၣ်ဘျီဒီး တုၤလၢမုၢ်ဘၣ်လီၤဘျီဒီး လဲၤထံၣ်ဝဲဒၣ်တၢ်လီၢ်တက့န့ၣ်, ထံၣ်ဝဲတၢ်လီၢ်က့န့ၣ်ဒုး သ့ၣ်ဒိၣ်ဝၣ်ဒိၣ်အိၣ်အါကမၣ်နီၤ. ဘျီအသုတဲလိာ်သးန့ၣ် ကဆီလီၤလီၢ်ဆီလီၤကျဲဖဲလီၤနီၤ. အအိၣ်လၢသ့ၣ်ကၠီၤက့ၣ်ထူၣ်သ့ၣ်အိၣ်မး, အဝဲန့ၣ် ဖါတံၢ်မိၤဆိန့ၣ် တဲပလီၢ်က့တဲဝဲ မ့ၢ်ဆီလီၤလီၢ်ဆီလီၤကျဲန့ၣ် ဆီမး နာ်က့သ့ၣ် ဖဲသ့ၣ်ကၠီၤက့ၣ်ထူၣ်ခီၣ်ထံးဒုး ဘၣ်လိၣ်ဆီဘၣ်တဲဝဲ. ဘျီဖါထံဆူၣ်န့ၣ် အစံးဝဲဒၣ်ဖါတံၢ်ယၤန့ၣ်က့နီၤ, တဲဒၣ်မ့ၢ်နပျံၤတၢ်ဝဲအတံၢ်တဲဝဲ. ဘျီဖါတံၢ်ယၤတဲဒၣ်တမ့ၢ်ဘၣ်တဲဝဲ, ပှၤသူၣ်က့သးပှၢ်တဲကိၤဒၣ်လၢ အဝဲတဘၣ်ဆီလီၤလီၢ်ဆီကျဲလၢကၠီၤက့ၣ်ထူၣ်ခီၣ်ထံးဘၣ်မးတဲဒၣ်နီၤ. ဘျီတချုးမုၢ်ဟါဘၣ်ဒီး ဖါထံဆူၣ်လၢဖါတံၢ်မိၤဆိန့ၣ် ပိာ်ထီၣ်ဝဲလီၢ်ခံဘျီဒီး အလဲၤဃုအီၣ်ဝဲဒၣ်တၢ်န့ၣ်တဲဒၣ်နီၤ. မ့ၢ်အလဲၤဃုခးအီၣ်သး, မ့ၢ်အလဲၤဃုအီၣ်ညၣ်, လဲၤဃုအီၣ်တၢ်ဒိးဧါဒုး တသ့ၣ်ညါဘၣ်နီၤ. ဘျီပျဲၢ်ဖိပျဲၢ်လံၤဒီးအိၣ်လၢခံဒီး ဖီထီၣ်ဝဲမ့ၤန့ၣ်နီၤ. ဘျီပီထီၣ်ဝဲလိာ်သးခံခံဂၤန့ၣ် လဲၤဃီထီၣ်ဝဲဒၣ်ထံကျိန့ၣ်ဒီး ထံၣ်ဝဲဒၣ်လၢဘီနၢၤခီၣ်လီၢ်တဒုတဝဲ. ဘျီပီထီၣ်ဝဲဘီနၢၤခီၣ်လီၢ်ဒီး ထံၣ်ဒီးဝဲဒၣ်လၢဘီသိၣ်ခီၣ်လီၢ်န့ၣ်နီၤ. လဲၤပီၣ်ထွဲပီၣ်ထွဲဘျီဒုဒီး တိဝဲဒၣ်လၢဘီနၢၤကၠိၣ်န့ၣ်. တိဘီနၢၤကၠိၣ်လီၤဒုဒီး ကွၢ်ဝဲဒၣ်အီၣ်သ့ဒံးက့မၢနီၤ, အသံဝဲဒၣ်တယံာ်တမီၢ်ဒံးက့ဘၣ်ဒီး ဘီသိၣ်အ့ၣ်သံဝဲဒၣ်န့ၣ်. ဘျီ အဘျါအီၣ်ဝဲဒၣ်အကံၣ်ဒုၣ်တခီနီၤ. ဘျါအီၣ်ဝဲကံၣ်ဒုၣ်တခီဘျီဒီး ဟးက့ၤဖီတ့ၤအီၣ်ဘျီအီၣ်တကိးဝဲဒၣ်န့ၣ်. အီၣ်ဘျီမုၢ်ဟါလီၤဒုး တဲလိာ်သးန့ၣ်နီၤ, ပဟဲဒၣ်လၢခ့ဒိၣ်ပှၢ်လၢ်ဒုး အဘၣ်ပျံၤလၢဆၣ်ဖိကီၢ်ဖိအဒူအကိးလံန့ၣ် အဝဲဘၣ်ပလီၢ်သးလၢပစိၤက့နီၤ. ဘျီအဝဲ ဖါထံဆူၣ်လၢဖါတံၢ်မိၤဆိဒူၣ်န့ၣ်ဒီး အသုဝးလီၤဝဲလၢပ့ၢ်ပိာ်ပူၤန့ၣ် ကမံဝဲဒၣ်န့ၣ်နီၤ. ဘျီအိၣ်ဝဲဒၣ်လၢအပျဲၢ်ခံဂၤန့ၣ် အတၢ်မံတန့ၢ်ဝဲဒံးဘၣ်, ဘျီအဆ့ၣ်နီၤတဲတကိးဝဲဒၣ်လၢ ဆ့ၣ်နီၤတဲတကိးဝဲဒၣ်တၢ်လၢ ဖၣ်ကပူၤထံးန့ၣ်ဒီး ဆ့ၣ်နီၤတဲတကိးဘျီ ဘီသိၣ်ဟဲတွံၢ်အီၣ်ဒၣ်တဂၤတဲဝဲဒၣ်န့ၣ်. ဘီသိၣ်ဟဲတွံၢ်အီၣ်ဘျီဒုဒီး အဝဲဖါထံဆူၣ်လၢဖါတံၢ်မိၤဆိန့ၣ်ဒီး တဖိဟံးထီၣ်ဝဲဒၣ် တၢ်မံလၢကျိလီၤဘၣ်လူၤဝဲဒၣ်န့ၣ်နီၤ. လဲၤလူၤဒုတဲဝဲ လဲၤဃီတၢ်လၢအဝဲ ထံကျိတခီန့ၣ်န့ၣ် တၢ်ပျီဒံး, လၢအံၤမး ဘီသိၣ်က့ၤတွံၢ်အီၤညီတပၤန့ၣ်မး သ့ၣ်ဒိၣ်ဝၣ်ထီအအါ, တၢ်ဆူၣ်မဲအီၤဒီးအါနီၤ, ဂ့ၢ်ထူၣ်အီၤဒီးအအါလီၤတဲဝဲဒၣ်န့ၣ်, တၢ်ခဲဒိၣ်မးနီၤ. ဘျီအသုလဲၤလူၤပိာ်ဝဲဒၣ်ပှၤသွံၣ်လီၤကၠီၤလီၢ်န့ၣ်နီၤ, ဘီသိၣ်စံၣ်တွံၢ်ဝဲပှၤကညီတဂၤန့ၣ် အသွံၣ်လီၤကၠီၤလီၢ်န့ၣ်, လဲၤဒီးဘၣ်လ့လၢခိၣ်ဃၢၤက့ၤ, ဘၣ်လ့လၢမဲာ်ညါက့ၤ, ဘၣ်လဲၤညါပှဲၤလၢတၢ်ပလီၢ်ပဒီလီၤနီၤ. ဘၣ်သးအုးမးလၢဘီသိၣ်အိၣ်ခိးလၢကျဲလီၤဒ်နီၤ. ဒီးဘီသိၣ်တဒုအံၤကလဲၣ်နီၤ. မ့ၢ်က့ၤလၢအဝဲဘီသိၣ်လၢအဂၤဒီး ဘၣ်ဒီးဒုတမ့ၢ်ဘၣ်တဲဝဲဒၣ်. တၢ်လၢဘီသိၣ်န့ၣ် တဂၤလၢတဂၤကစၢ်လီၤလီၤနီၤ, ဃုအီၣ်တၢ်န့ၣ် ဟဲဃုအီၣ်လိာ်သးလီၢ်ဘၣ်နီၤ. ဒ်သိး တၢ်လီၢ်တဝီအံၤန့ၣ် အမ့ၢ်ဝဲဒၣ်ဘီသိၣ်တဒုန့ၣ်အလီၢ်န့ၣ် အဆံၣ်ဆါလီၤပာ်ဝဲဒၣ်လၢသ့ၣ်ထူၣ်ခီၣ်ထံးလံဒၣ်. ဘီသိၣ်လၢအဂၤဒုန့ၣ် အတၢ်မ့ၢ်ဟဲဘျီ နၢၤဘၣ်ဝဲဒၣ်အစိၤလီၤန့ၣ် အတနၢ်ဃုဝဲဒၣ်လၢၤဘၣ်နီၤ. အမ့ၢ်နၢ်ဃုဝဲဒၣ် အမ့ၢ်နၢ်မ့ၢ်က့ၢ်ဟဲဃုအီၣ်ဒံးတၢ်လၢ အဝဲဟီၣ်ကဝီၤလိၣ်န့ၣ်ဒု အဝဲကဲထီၣ်တၢ်အ့ၣ်လိာ်လီၤနီၤ. ဘီသိၣ်ခံဒုဒုအ့ၣ်လိာ်သးလီၤ. အဃိန့ၣ်ဒု ဘီသိၣ်လၢအဂၤတဒုဒုတမ့ၢ်ဘၣ်လၢဟဲဖီၣ်ပှၤကညီန့ၣ် ဒီးမ့ၢ်တမ့ၢ်ဘၣ်ဟီဒုတဲဝဲ မ့မ့ၢ်ဘီသိၣ်လီၢ်လီၢ်ဒုန့ၣ်ဒီး အဆၣ်အီၣ်အိၣ်ဒံးဒီး ဘၣ်လီၤဟဲဖီၣ်ပှၤကညီနီၤ. ဘျီဝဲလဲၤဃုဒၣ်တၢ်ခံဂၤန့ၣ်နီၤ. လဲၤလဲၤလီၤဒုလဲၤညါ တဘူးလံဘၣ်နီၤ. တၢ်ဆၢကတီၢ်လဲၤပူၤဝဲဒၣ်န့ၣ် တခီနၣ်ရံၣ်, တခီနၣ်ရံၣ်ဝံၤဘျီဒီးတနၣ်ရံၣ်လံ, ဃုညါလဲၤလိာ်လၢတၢ်သူၣ်ကိၢ်သးဂီၤန့ၣ်နီၤ. ကပၢၤဆူလၢကၠီ ကပၢၤထီၣ်န့ၣ် ဆ့ကၤကၠီဒီဘ့ၣ်လံနီၤ. ဘျီဖါတံၢ်ဂၤန့ၣ် ပိာ်ပိာ်ဝဲဒၣ်ဖါထံဆူၣ်အခံလီၤဒီး တဲထီၣ်ဝဲဒၣ်တၢ်န့ၣ်နီၤ. တဲဒၣ်တၢ်ဟဲတွံၢ်ဒၣ်တမီၢ်အံၤဘျီဒီး သးဆိကမိၣ်ဒီးအိၣ်မူအိၣ်ဂဲၤလၢၤဘၣ်လီၤတဲဝဲ. ပက့ၤအိၣ်ဘှံးအိၣ်သါတဲဝဲဒၣ်, ဟဲဃုကလၢမုၢ်ဆ့ၣ်လါဝါမီၢ်တဲဒၣ်နီၤ. သးဆိကမိၣ်ဒီးအတၢ်သံလံတဲဝဲဒၣ်. ဘျီဖါထံဆူၣ်န့ၣ် တဲဒၣ် မ့ၢ်ကဲန့ၣ်ဒီးကဲယၤနီၤ. တဲဒၣ်သးနာ်က့ၤသ့ၣ်သးလီၤဘှံးတကဲလံက့ၤဘၣ်တဲဒၣ်နီၤ. ဘျီဃၣ်လီၢ်ခံလီၤဒီး အဝဲ အသုက့ၤဒၣ်ဝဲဒၣ်လၢအသုလီၢ်သုကျဲန့ၣ်နီၤ. က့ၤဒၣ်ဘျီဒီး ဒ်န့ၣ်ဒူၣ်အီၤဒီးအိၣ်ခိးပၢ်တၢ်ခိၣ်လံနီၤ. ဘျီစံးဒၣ် နထံၣ်က့ၤသးဒ့ခွါနီၤ, အတၢ်ဘီသိၣ်အ့ၣ်ကၠီပှၤကညီန့ၣ် အိၣ်လၢအကၠီတဂၤက့နီၤ. အကၠီန့ၣ် အတၢ်လဲၤကွဲဝဲဒၣ် အဒ့ခွါန့ၣ်နီၤ, မၢဟဲမၤတကိးတၢ် ဟဲမၤသ့ၣ်ဖဲအံၤမီၢ်နီၤ. ဟဲကိးဘျီဒီး အဝဲဘီသိၣ်အ့ၣ်ကၠီဝဲဒၣ်အပုၢ်န့ၣ်နီၤ, အကၠီန့ၣ်သးဘၣ်ဒိကမၣ်နီၤ, သူၣ်ကိၢ်သးဂီၤကမၣ်. ဘျီဒီးဖါတံၢ်ဂၤန့ၣ်ဒီး တဲဒၣ် သးဆိကမိၣ်ဒီးတအိၣ်မူလၢၤဘၣ်နီၤ. ပုၢ်ဒီးတဲဒၣ် ပာ်နသးမ့ၢ်မုာ်မုာ်နီၤတဲဝဲ. အံၤန့ၣ်ဒီးတၢ်ခံးတၢ်နၤတဲဝဲ, အဃိန့ၣ် ပကဃုလၢဂီၤတခီနီၤ. တဲဒၣ် အဘၣ်ဒီးအတၢ်လဲၤတွံၢ်ဒၣ်ဖးယံာ်ညါနီၤ. လၢဝဲတဂၤဒီးတဲဝဲဒၣ်ဒီး ပှၤကညီတဂၤဒီးနီၢ်ဖးဒိၣ်ညါဒီးဘီသိၣ်ဒုးတဲဝဲ, အတၢ်လဲၤစံၣ်တွံၢ်မးပှၤကညီယံာ်ဒၣ်လီၤတဲဒၣ်. ဒီးတသ့ၣ်ညါက့ၤဘၣ်ဖါတံၢ်ဂၤန့ၣ်တဲဝဲ, တၢ်ပတပိာ်ဘၣ်ခံဘၣ်တဲဝဲ, ပတထံၣ်ဆွဲခံနီတဂၤဘၣ်. တၢ်ပှၤသူၣ်က့သးပှၢ်တဲကိၤဒၣ်လၢညါန့ၣ် အဝဲအတၢ်ယိးထီၣ်ဝဲလၢဖံဘၣ်န့ၣ် ဘၣ်ဒီးကမ့ၢ်တဲဒၣ်နီၤ ဘီသိၣ်ဒုန့ၣ်ဒု နာ်က့သ့ၣ်ဘၣ်နီတမံၤဘၣ်တဲဝဲဒၣ်. လၢဂီၤတခီန့ၣ် အဝဲပကလဲၤဃုအီၤနီၤ. ဒီးတဲဒၣ်ဘီသိၣ်ဒုအဒူဘၢဘၢအံၤတဲဒၣ်နီၤ ဝဲဂၤန့ၣ်ကးဝဲဒၣ်န့ၣ် ဘီသိၣ်အဒူဘၢဘၢညါ ပတ့ဘျီၣ်ပကျဲဖဲဘူၣ်ဧါတဲဝဲ. ဘျီဖါထံဆူၣ်န့ၣ် အဆိကမိၣ်ပာ်ဝဲလံက့ၤနီၤ ဘျီတဲဒၣ် နသုဘၣ်လိၣ်ပျံၤဘၣ်တဲဝဲ. ယၤလၢဖါတံၢ်မိၤဆိန့ၣ် ပကလူၤခးဒၣ်ဝဲဘီသိၣ်တဒုအံၤနီၤ သုဘၣ်လိၣ်သးအုးဘၣ်တဲဝဲ. ခါန့ၣ်န့ၣ် သုက့ၤမံပာ်စၢၤ ယၤလၢဖါတံၢ်မိၤဆိ ပအိၣ်ခိးဒၣ်ဝဲတၢ်တဲဝဲဒၣ်နီၤ. ဘျီဒီးအပျဲၢ်ဒိၣ်န့ၣ်က့ၤဝဲလီၤမံဝဲန့ၣ် အသုခံဂၤန့ၣ်ဒီး ဆ့ၣ်နီၤတဲတကိးဝဲဒၣ်တၢ်ဖဲ အဝဲမ့ၣ်အူထံးန့ၣ်နီၤ. ဘျီဖါထံဆူၣ်လၢအဝဲဖါတံၢ်မိၤဆိန့ၣ် ဆ့ၣ်နီၤတဲဝဲဒၣ်တၢ်န့ၣ်နီၤ. ဖါထံဆူၣ်အီၤဒီးစံးဝဲဒၣ်ဖါတံၢ်မိၤဆိန့ၣ် တံၤဧၢ ဘၣ်မၤကလဲၣ်နီၤ တဲဝဲ တၢ်မၤခိၣ်အံၤတဲဝဲ. ဘျီဖါတံၢ်မိၤဆိတဲဝဲဒၣ်လၢဟီၣ်ခိၣ်ဒီး ဘၣ်လဲၤဃုပှၤကၠိၣ်န့ၣ် တဲဝဲဒၣ်နီၤ. ဒီးဃုပှၤကၠိၣ်မ့ၢ်ဘၣ်ဘျီမးတံၤ တဲဝဲ, ဘၣ်မၤကဒီးကလီၤ. ဒီးဃုပှၤကၠိၣ်မ့ၢ်ဘၣ်န့ၣ် သးဆိကမိၣ် သးကဃ့ခွဲးမး အဝဲသးကဃ့လၢကၠီန့ၣ် ဒီးပာ်တီၢ်ဘၣ်စၢၤအဝဲ အဝဲပှၤကၠိၣ်တခါအံၤဖဲ ပှၢ်ပူၤနီၢ်တနၤခံနၤ ဘျီပကလဲၤအိၣ်ခိးခးဘီသိၣ်မး တဲဝဲ. သးဆိကမိၣ်ဒုးအိၣ်ခိးခးနီၢ်ခံနၤသၢနၤန့ၣ် အဝဲ ခးန့ၢ်လီၤဘီသိၣ်ဒံးနီၤ. ဒီးတၢ်ကၠီကအဲၣ်ဝဲဒီးဧါ, ဒီးကၠီတအဲၣ်ဘၣ်ကလီၤ တဲ ပှၤကညီဒီးတၢ်သံလံဒီး မ့ၢ်က့ၤကၠီနာ်က့လၢအဟံၣ်ဒီးဘၣ်က့ၤညါတနံၤကျဲခံနံၤကျဲ, ဘျီအပူၤလီၢ်ပူၤကျဲအိၣ်ဘၣ်န့ၣ် တချုးတုၤလၢဟံၣ်ဘၣ်န့ၣ် နအုၣ်နၢဖုးလၢလီၤ တဲဝဲ. ဒီးက့ၤဒီးတၢ်လီၢ်ခံအီၤန့ၣ်န့ၣ် ပှၤအိၣ်တၢ်လီၢ်ခံဒူၣ်န့ၣ် ဘၣ်ပျံၤဘၣ်လၢပှၤသံ, အဝဲပှၤတဃၣ်နီၤ, ဘၣ်ပျံၤဒီးလၢဘီသိၣ်တဲဝဲ. အဃိန့ၣ် လၢဟီၣ်ခိၣ်န့ၣ် သးကစးအီၤဒံးနီၤ, သးကဃ့ကညးအီၤဒံးနီၤ. တဲဝဲဒၣ်ဒီးတံၤနနၢ်အီၣ်က့ၤလီၤ လၢဘီသိၣ်ကလဲၤအီၣ်ပှၤကညီကၠိၣ်န့ၣ်, အံၤဒီးအဆၣ်အီၣ်လဲၤပာ်အိၣ်က့ၤဒီးနီၤ ဘီနၢၤညၣ်န့ၣ်, အမ့ၢ်ကဲန့ၣ်ဟီဒုန့ၣ် တဲဒၣ် ပကျဲဃုထၢအိၣ်မးတဲဝဲ, သးန့ၣ် သးကလဲၤအိၣ်ခိးခးဘီနၢၤ, သးကလဲၤအိၣ်ခိးခးလၢဘီနၢၤအိၣ်ပာ်န့ၣ် နၤန့ၣ်လဲၤနၤလၢ အဝဲ ပှၤကညီအိၣ်ပာ်န့ၣ်နီၤ, လၢပှၤသံကၠိၣ်အိၣ်ပာ်န့ၣ်, တဲဝဲမ့ၢ်နပျံၤတၢ်ကဧါနီၤ, နပျံၤတဲပျဲၢ်ကဧါ, စံးဝဲဒၣ်ဖါထံဆူၣ်န့ၣ်. ဘျီဖါထံဆူၣ်တဲဝဲဒၣ် တဲပျဲၢ်န့ၣ် သးပျံၤဒုးသးတပျံၤဘၣ်တဲဝဲ, နာ်က့သ့ၣ်လၢအိၣ်ခိးခးတၢ်လၢခ့ဒိၣ်ပှၢ်လၢ်ကျါတဂၤလီၤ, လၢတၢ်ခံးကွံနီၤ, ဒီးအိၣ်ဝဲလၢပှၤသံကၠိၣ်တကျီၢ်, အိၣ်ဝဲလၢဘီသိၣ်ဖးဒိၣ်လၢအီၣ်ပှၤကညီတဒုဒီး တၢ်ဘၣ်သးတမုာ်က့ၤဘၣ်တဲဒၣ်. တဲဝဲတၢ်နလဲၤတဂၤမ့ၢ်တမုာ်ဘၣ်ခီဒုဒီး လၢဟီၣ်ခိၣ်ဒီးကွဲပှၤကညီတဂၤဂၤမး လၢကလဲၤဂုာ်နၤနီၤ, ကလဲၤအိၣ်ဂုာ်နၤန့ၣ်တဲဝဲ. တဲဝဲဒၣ် မ့ၢ်အတံၤတဲဝဲ, နာ်က့သ့ၣ်န့ၣ် ယသးစံးဝဲနတၢ်တမံၤ မ့ၢ်နအိၣ်ခိးခးဘၣ်တၢ်ဘျီဘျီယၤတဲဝဲ. အိၣ်ခိးခးဘၣ်တၢ်ဒုး အိၣ်ခိးခးဘၣ်မုာ်တဲဝဲဒၣ်, ယအိၣ်ခိးခးဘၣ်တၢ်ဖဲယတဝီဃၢၤန့ၣ်လီၤ, လၢခးထီၣ်မံလၢဟဲလီၤအီၣ်တၢ်လၢပကျိာ်ပူၤလၢပဃုာ်ပူၤန့ၣ်မးတဲဝဲ. အတံၤတဲဝဲ နအိၣ်ခိးခးထီၣ်မံလီၤဒီး လၢအံၤန့ၣ် ဘီသိၣ်ဖးဒိၣ်ဒီဒု, ဘီသိၣ်အီၣ်ပှၤကညီဒီဒုညါအတံၤတဲဝဲ. တဲဒၣ်ဘီသိၣ်ဖဲလၢဘီသိၣ်န့ၣ် လိၣ်လၢသးလီၤတဲဝဲ, နသးမ့ၢ်ဒူန့ၣ် တဲဝဲဒၣ်န့ၣ် နခးန့ၢ်လီၤ. ဘီသိၣ်န့ၣ် မ့ၢ်ဘၣ်တဲတဲန့ၣ် အဘ့ၣ်ဘူးန့ၣ်ဘၣ်ထီၣ်ဒံးတဲဝဲဒၣ်န့ၣ် ထီၣ်န့ၣ်အဘ့ၣ်တီဒံး. ဘီသိၣ်န့ၣ် နခးမ့ၢ်ဘၣ်န့ၣ် တဲဝဲ တၢ်သံညီန့ၣ်ဘၣ်ထီၣ်ဒံးတဲဝဲဒၣ်နီၤ. တဲဝဲနတဲန့ၣ်ဘၣ်တံၤတဲဝဲဒၣ်. ဒီးသးဘၣ်သးသ့ၣ်ညါတခါလၢဘီသိၣ်ဒုအံၤ မ့ၢ်လၢအဂၤတဒုဧါတဲဝဲ, မ့ၢ်လၢ အဝဲအသီတဒုဧါတဲဝဲ. သးကွၢ်လၢအလီၢ်ကျဲဒုတဲဝဲ တမ့ၢ်လၢအသီဘၣ်တဲဝဲ အလီၢ်လီၢ်ဒုလီၤ. ဒီးလီၢ်လီၢ်ဒုန့ၣ်ဒီးတဲဝဲ ဘၣ်မနုၤလၢဟဲအီၣ်ပှၤကညီလဲၣ်တဲဝဲ အဆၣ်အီၣ်ဒီးအိၣ်လံတဲဝဲ. ဒီးပတဲတဘၣ်ယဲၢ်ဘၣ်ဒီးတဲဝဲ. ဒီးတံၤမ့ၢ်လၢအသးတမုာ်ဘၣ်ဘၣ်ဟီဧါတဲဝဲ ဟဲမၤကၣ်ဝဲဟီဧါ လၢပလဲၤဘျါအီၣ်ဘၣ်အတၢ်ကံၣ်ဒုၣ်တပၤန့ၣ်. ဘီသိၣ်န့ၣ် အတမ့ၢ်ပှၤကညီဘၣ်တဲဝဲဒၣ် အတၢ်သူၣ်က့ၣ်သးကါတအိၣ်ဘၣ်. တၢ်ဘီသိၣ်န့ၣ် ကဲဝဲဆၣ်ဖိကီၢ်ဖိလီၤဒီးတဲဝဲ အတၢ်သူၣ်က့ၣ်သးကါကဲန့ၣ်ဒုတအိၣ်ဘၣ်တဲဒၣ်. ပလဲၤဘျါအီၣ်တၢ်ဒီး တမ့ၢ်လၢပဘျါအီၣ်ဒီဒုတမ့ၢ်, ပဘျါအီၣ်ဃီလီၤကံၣ်ဒုၣ်တကပၤဒီး အက တမ့ၢ်လၢအအီၣ်တအိၣ်လၢၤဘၣ်တမ့ၢ်ဒီး တဲဝဲဒၣ်နီၤ. ဘျီတဲတဲတကိးဝဲဒၣ်တၢ်ခံဂၤန့ၣ် မုၢ်ဝါဝဲဒၣ်တဘ့ၣ်နီၤ. ကွၢ်ဃီၤလၢမုၢ်ဟဲထီၣ်ဃီန့ၣ် အဝဲတၢ်ကပီၤလံနီၤ. ထိၣ်ဖိလံၣ်ဖိန့ၣ် ယူၤထီၣ်ကိးအသီၣ်လံနီၤ. ဒ်သိးလၢ ထိၣ်ဖိလံၣ်ဖိဒူၣ်န့ၣ် အဝဲ မံကထၢၣ်ဘျီဒီး အမၤဖှံထီၣ်ဝဲပှၤကညီသးအံၤလီၤနီၤ. ဒ်သိးလၢမုၢ်နၤခီခီဒီး လဲၤတၢ်ခံးဖၠၣ် လၢအဝဲဘီသိၣ်ဟဲစံၣ်တွံၢ်ဖၠၣ်ပှၤကညီယဲန့ၣ်ဒီး ပှၤကညီဒီးတၢ်သူၣ်မုာ်သးမုာ်တအိၣ်ဘၣ်နီၤ, ဘၣ်အိၣ်ပှဲၤဒီးတၢ်ပျံၤတၢ်ဖုးလီၤ. ဘျီဒီးအသုတဲဝဲဒၣ်အပျဲၢ်န့ၣ်နီၤ, အပျဲၢ်ဒူၣ်န့ၣ် ဂဲၤထၢၣ်လံ အတၢ်ဂဲၤထၢၣ်ဖီမ့ၤလံ. ဘျီတဲဝဲဒၣ်န့ၣ်နီၤ, ဝဲဒၣ်ခံဂၤ ပကလဲၤဃုာ်ဒီးပှၤကၠိၣ်ဒီးလီၤနီၤ. သုအိၣ်လၢခံန့ၣ် ဖီပၢ်အီၣ်မ့ၤတဲဝဲ. ဘျီပှၤသံဂၤန့ၣ် အကၠီန့ၣ် တဲဒၣ်သးကလဲၤက့ၤနီၤ, သးကလဲၤကွၢ်လီၤထံလီၤဆးက့ၤ သးပုၢ်မဲာ်သၣ်လီၢ်ခံကတၢၢ်တဘျီလီၤတဲဒၣ်. လိၣ်လၢသးလီၤတဲဝဲ, မ့ၢ်တလိၣ်လၢသးဘၣ်ဒီး သးပုၢ်ဒီးတဟဲသံဘၣ်က့ၤဘၣ်တဲဝဲ. သးဟဲကွဲဘၣ်အီၤဒီးတဲဝဲ အဝဲ ဟဲဒီး လၢဘီသိၣ်ပျုၤဘီသိၣ်စၢၤဒီး တၢ်ဟဲအ့ၣ်မးအီၤတဲဝဲ, သးအဲၣ်ဒိးလဲၤထံၣ်သးပုၢ်မဲာ်သၣ်တဘျီဒ့နီၤ. ဘျီဝဲလဲၤဝဲဒၣ်န့ၣ်သၢဂၤန့ၣ်, လဲၤဝဲဒၣ်န့ၣ်တဲဝဲ, ပိာ်ထီၣ်ဝဲဒၣ်ကျဲတဘိလီၢ်လီၢ်လၢမုၢ်နၤခီအသုလဲၤဃုဝဲဒၣ်တၢ်န့ၣ်နီၤ. မ့မ့ၢ်ခဲနံၣ်လၢမုၢ်နၤဒီးအလီၤဆီလိာ်သးတဲဝဲဒၣ်, မုၢ်နၤကီၢ်ဒီးတၢ်လၢပှၤသွံၣ်လီၤသီသီယဲန့ၣ်နီၤ, လီၤပျံၤလီၤဖုးဒိၣ်မးတဲဝဲဒၣ်, လၢတၢ်ခံးသူယဲန့ၣ်န့ၣ်, ခါနံၣ်အီၤဒီးလၢမုၢ်ဆဲးလီၤလံက့နီၤ, တၢ်ကပီၤထီၣ်လံ, ပှၤသွံၣ်သ့ၣ်ဃ့ထးအီၤလံနီၤ. အဃိန့ၣ်ဒီးသုလဲၤဝဲဒၣ်န့ၣ်နီၤ. လဲၤလဲၤလဲၤန့ၣ် လဲၤတဘူးကီၢ်ဘၣ်နီၤ, လဲၤပိာ်ဝဲဒၣ်ပှၤတၢ်သွံၣ်လီၤကၠီလီၢ်န့ၣ်, လဲၤလဲၤတိလၢသ့ၣ်ဖးဒိၣ်, လဲၤလဲၤလီၤတိလၢဝၣ်ကိၣ်နီၤ. ဘျီလဲၤလဲၤဒီးတတီၤဖိလီၤဒီး နၢ်ဟူလၢတၢ်သီၣ်နီၤ. ဘျီအဝဲသုကနၣ်ထံတၢ်ဘျီဒီး တဖိထုးထီၣ်ကျိလံနီၤ. တဖိထုးထီၣ်ကျိလီၤဒီး အဝဲလဲၤကစီၤကစီၤလီၤဒီး အဝဲဖါတံၢ်ဆူၣ်န့ၣ်ထံၣ်ဒၣ်လံနီၤ. ထံၣ်ဝဲဒၣ်ပှၤသံတဂၤန့ၣ် သံဝဲဒၣ်ပၢ်လၢ်ကွၢ်နီၤ. အခိၣ်ဃၢၤန့ၣ် အိၣ်ဝဲဒၣ်လၢဘီသိၣ်ခီၣ်လီၢ်န့ၣ် တပဲတပဲန့ၣ်, ဘီသိၣ်ခီၣ်လီၢ်န့ၣ် ဖးဒိၣ်ညါ ဘီသိၣ်ဒုန့ၣ်နီၤ တဆံးဂီၢ်ဘၣ်နီၤ. ကွၢ်ဒီးလၢပှၤသံတဂၤန့ၣ် အစုအခီၣ်န့ၣ်နီၤ, တၢ်ဝၢ်ဖုအီၤန့ၣ် တိကွံတိကွံ, ကွၢ်လၢအမဲာ်သၣ်တခီန့ၣ် တဲဝဲဒၣ်လၢဟီၣ်ခိၣ်ဟီၣ်ဒံးနီၤ, အမဲာ်ချံန့ၣ် ဘှဲၣ်ထီၣ်ကိၢ်လၢကၠီၣ်နီၤ, ကီၢ်ပူၤန့ၣ်အီအလီၤဒ်သိးလၢ ဖဲအဝဲဘီသိၣ်ဟဲပှီၤအခါန့ၣ် အဖုးဘၣ်သးဖးဒိၣ်ညါနီၤ. ဘျီကွၢ်လီၤဒီးလၢအသးနါပှၢ်ဟၢဖၢတခီန့ၣ်နီၤ, တၢ်အ့ၣ်ထုးအီၣ်ဝဲဒၣ်အပှ့ၤအကဖုလၢကၠီၣ်အိၣ်ထီၣ်က့ၤပူၤစဲးပူၤမှဲလီၤနီၤ. ဘျီအညၣ် အဖံးအညၣ်လၢဘီသိၣ်အ့ၣ်ထုးအီၣ်န့ၣ် အတၢ်ဖျိးညါပြံပာ်ဖဲအခိၣ်ဃၢၤန့ၣ်နီၤ. အကၠီန့ၣ်ထံၣ်ထီၣ်ဝဲထံၣ်န့ၣ် အကၠီန့ၣ်ဟီၣ်ညါနီၤ. တဲဒၣ် ဘီသိၣ်ပျုၤဘီသိၣ်စၢၤဒ် အဘၣ်လဲၣ် အဘၣ်မၤသးပုၢ်ယဲန့ၣ်နီၤ. တဲဝဲလိၣ်လၢသးလီၤ သးဟဲကွဲးဘၣ်သးပုၢ်န့ၣ်တဲဝဲဒၣ်. အအံၤဒုး ပမိၢ်လၢပပၢ်မ့ၢ်သ့ၣ်ညါဒုး သးကဘၣ်တဲက့ၤအီၤကလဲၣ်တဲဒၣ်နီၤ. သးမ့ၢ်သ့ၣ်ညါလၢသးပုၢ်ဘၣ်ဟဲသံယဲဒုး သးတဟဲကွဲးအီၤဘၣ်တဲဒၣ်နီၤ. ဘီသိၣ်တဲဝဲအတၢ်အၢသံမးထဲညါန့ၣ်တဲဒၣ်, မ့ၢ်တဘၢဘၢန့ၣ် ဟဲဖီၣ်ဒီးသးတဂၤတဲဝဲ, ဟဲအီၣ်ဒီးဘၣ်သးတဂၤမးတဲဝဲနီၤ. ဘျီဖါတံၢ်မိၤဆိန့ၣ် လဲၤဒဲးထီၣ်ဝဲအဖံဘၣ်ခိၣ်န့ၣ်နီၤ. တဲဒၣ် အဝဲပာ်နသးမ့ၢ်မုာ်နီၤ တဲဝဲဒၣ်နီၤ. တၢ်လၢပှၤကညီန့ၣ် တဲဒၣ် အိၣ်ဖျဲၣ်အီၤန့ၣ် ကဘၣ်သံကိးဂၤလီၤတဲဝဲ. ကဘၣ်သံဆိဧါ ကဘၣ်သံဖျံးဧါန့ၣ် ပတသ့ၣ်ညါဘၣ်တဲဝဲဒၣ်နီၤ. ကဘၣ်သံကလဲၣ်န့ၣ် ပှၤသ့ၣ်ညါတဂၤဘၣ်နီၤ. နသ့ၣ်န့ၣ် ပှၤအဝဲပှၤသံအကၠီတဂၤန့ၣ် သးတမုာ်ဒံးဘၣ်နီၤ. တဲဃီဃီဟီၣ်ဃီဃီလီၤဒီး တုၤလၢဖါတံၢ်ဆူၣ်န့ၣ် ဘၣ်ဟဲကလဲာ်ဒီးတဂၤနီၤ. ဖါတံၢ်ဆူၣ်တဲဝဲဒၣ် တဲဝဲဒၣ်ပာ်နသးမ့ၢ်မုာ်နီၤ, တဲဒၣ်တၢ်ပှၤသံဘျီန့ၣ် အတၢ်တူၢ်ဘၣ်တအိၣ်လၢၤဘၣ်တဲဝဲဒၣ်နီၤ. တဲဒၣ်အံၤန့ၣ် သးကွၢ်သးပုၢ်ဒီးသးကညီၤဘၣ်ဒိၣ်မးတဲဒၣ်, တချုးသံဘၣ်ဒီး ကဘၣ်တူၢ်တၢ်ဆါနၤ တချုးဘီသိၣ်ဝၢ်ဝဲဒၣ်န့ၣ် နကွၢ်ဘီသိၣ်အ့ၣ်ထုးဝဲန့ၣ် တဲဒၣ် ဘၣ်လိၣ်ဆိကမိၣ်ယန့ၣ်တဂ့ၤ တဲဒၣ်ပှၤသံန့ၣ် အတၢ်တူၢ်ဘၣ်တအိၣ်လၢၤဘၣ်, အိၣ်ဝဲဒၣ်လၢဝဲဒၣ်အံၤမး ဘၣ်ဘၣ်မၤဂ့ၤကလဲၣ်တဲဒၣ်နီၤ. မၤကလဲၣ်သ့ၣ်နံၤလီၤတဲဒၣ် ဒ်သိးဘီသိၣ်ဒုးအကသံန့ၣ်တဲဒၣ်. တဲဝဲနမ့ၢ်တဲယန့ၣ်ဒုး နဘၣ်မၤစၢၤဝဲဒၣ်က့နီၤ. ဘၣ်မၤစၢၤသုယဲလဲၣ်န့ၣ် သးကမၤစၢၤဒၣ်ဝဲ, နာ်က့သ့ၣ်မ့ၢ်ဘၣ်လဲၤဃုခးဘီသိၣ်ဒီး သးလဲၤဃုခးတဘၣ်ဘၣ်တဲဒၣ်, သးဝဲဒၣ်သးတမ့ၢ်မိၤဆိဘၣ်တဲဒၣ်နီၤ, သးခးကျိတတီက့ၤဘၣ်တဲဝဲ. နတဘၣ်မၤထဲန့ၣ်ယၤဘၣ် ဖါတံၢ်မိၤဆိတဲအီၤ, တဲဝဲ ဟဲ အဝဲဟ့ၣ်ပှၤနပုၢ်အကၠိၣ်အံၤမး တဲဝဲဒၣ်နီၤ. အိၣ်ဒၣ်ဖဲအံၤနီၢ်တနၤခံနၤ ပကဟဲအိၣ်ခိးခးဝဲဒၣ်နီၤ. သးကမၢဖါတံၢ်ဆူၣ်ဟဲအိၣ်ခိးခးဝဲဒၣ်နီၤ. တဲဒၣ်သးပုၢ်ဒီးဘၣ်သံနၤတချုးလံ, အံၤဒီးဘၣ်လဲၤဟဲအိၣ်အုၣ်သံဒီးဖဲပှၢ်ပူၤန့ၣ် လီၤသးကညီၤဒိၣ်လဲၣ်တဲဒၣ်နီၤ. တဲဒၣ် နဘၣ်လိၣ်ဆိကမိၣ်ကဲန့ၣ်ဘၣ်နီၤ. အံၤန့ၣ် နပုၢ်န့ၣ်အသံတဂၤလံဒီး လီၤဂာ်ဒ်သိးနမ့ၢ်ဟ့ၣ်လီၤကၠိၣ်ခါလၢပအိၣ်ခိးခးဘီသိၣ်န့ၣ် လီၤဂာ်ဒ်သိးအမၤစၢၤဝဲဒၣ်ဖးဒိၣ်ညါနီၤ. နမ့ၢ်က့ၤကၠီၣ်ဒၣ်လၢတဝီပူၤနာ်က့သ့ၣ်န့ၣ် အအုၣ်သံဂီၢ်လီၤ. မ့ၢ်အိၣ်ခိးခးဘီသိၣ်န့ၣ် ခးဘီသိၣ်မ့ၢ်နံၣ်န့ၣ် အဝဲဘၣ်စၢၤဝဲဒၣ်ဖးဒိၣ်ညါ. ဒ်သိးပှၤဟဲ ပှၤအိၣ်ဖဲသ့ၣ်နီၤ ပှၤဟဲအိၣ်ခိးမၤသ့ၣ်ဖဲအီၤဒီး တၢ်ပျံၤတၢ်ဖုးလီၤ ကၤဝဲဒၣ်တစဲးဖိမး ဘီသိၣ်မ့ၢ်သံန့ၣ်နီၤ. ဘျီဒီးတဲလဲၤတဲက့ၤဘျီဒီး တၢ်ကၠီတဂၤန့ၣ်ဒီး အဒုၣ်လီၤဝဲဒၣ်က့ၤလီၤနီၤ. တၢ်ကၠီတဂၤန့ၣ် ဒုၣ်လီၤဝဲဒၣ်ဘျီဒီး အတဲလိာ်သးန့ၣ်, အံၤန့ၣ် ပကဃုလီၢ်ဃုကျဲနီၤ, ပကဃုသ့ၣ်လၢပကတ့ထီၣ်ဒဲဖိကၠီလၢအိၣ်ခိးခးဘီသိၣ်ဂီၢ်မးနီၤ. ဘျီဒီး အတဲဝဲလိာ်သးန့ၣ်, ဖါတံၢ်ဆူၣ်တဲအီၤန့ၣ် တဲဒၣ်ပလဲၤကျီဝၣ်ဂီၢ်နီၤ. မ့မ့ၢ်လၢဖါတံၢ်မိၤဆိဂီၢ်ဒီး လဲၤကျီဒၣ်ဝဲသ့ၣ်ဃံၣ်န့ၣ်နီၤ. ဘျီဃုဃုဝဲဒၣ် လဲၤကျီန့ၢ်ဝဲဒၣ်ဝၣ်ဝံၤ လဲၤကျီသ့ၣ်ဃံၣ်ဘျီဃုဝဲဒၣ်သ့ၣ်တခိၣ်န့ၣ် အတထီလဲၤကိၢ်ဘၣ်နီၤ. န့ၣ်သ့ၣ်အအိၣ်ဘၢၣ်စၢၤဘၣ်ပိာ်လီၤမးလၢအဝဲ ပှၤကၠိၣ်တခါန့ၣ် ဘျီ နထီၣ်မံဘူးဧါ ဖါတံၢ်မိၤဆိစံးဝဲဒၣ်ဖါတံၢ်ဆူၣ်န့ၣ်နီၤ. အံၤသ့ၣ်တထူၣ်ဒီး အတထီလဲၤကိၢ်ဘၣ်နီၤ, အတၢ်ကဘၣ်အိၣ်ခံချံယဲန့ၣ်လီၤ တဲဝဲဒၣ်န့ၣ်. ဘီသိၣ်န့ၣ်တခွံထီၣ်တုၤမး တဲဒၣ် အတဖုၣ်လဲၤကိၢ်က့ၤဘၣ်မုၢ် တဲဝဲ သးမံအိၣ်ခိးဘူး အဝဲတဲဖါတံၢ်မိၤဆိန့ၣ်နီၤ. အဝဲကဆီမ့ၢ်တဟဲမၤစိးဘၣ်ကဲလီၤ တဲဝဲ. မ့မ့ၢ်ဘီသိၣ်ဒီး အတခွံထီၣ်တုၤနာ်က့ၤသ့ၣ်ဒီး ပအိၣ်ခိးအါဒီး တမ့ၢ်လၢပမံခ့က့ၤဘၣ်ဒီး တချုးတခွံထီၣ်ဘၣ်ဒီး ပကခးယံာ်လီၤနီၤ. ဘျီဒီးအဝဲ ကျီန့ၢ်ဝၣ်ဝံၤဒီး ဖါတံၢ်မိၤဆိန့ၣ် ထီၣ်ဝဲဒၣ်လၢသ့ၣ်ခံဘျီဒီး အလဲၤထီၣ်ဘံဝဲဒၣ် ဒဲဖိကၠီန့ၣ်နီၤ. ဝဲခံဂၤဒီးခိးလူၢ်ထီၣ်န့ၢ်ဝဲအဝၣ်န့ၣ် ဘျီဘံဘံဝဲဒၣ်တကၠိၢ်ဖိလီၤဒီး ဖါတံၢ်မိၤဆိန့ၣ်ဟဲက့ၤလီၤ. ဘျီတဲဝဲဒၣ်ပှၤသံယၤန့ၣ်ကၠီန့ၣ်နီၤ. အအံၤန့ၣ် သးတ့ထီၣ်ဝဲဒၣ် အဝဲတၢ်ဆံၣ်နီၤအိၣ်ခိးတၢ်လီၢ်န့ၣ် ခံဂၤဂီၢ်မး တဲဝဲဒၣ်. ခဲမုၢ်နၤ နကဟဲအိၣ်ခိးခးတၢ်လၢ ဖါတံၢ်ဆူၣ်က့ၤဧါနီၤ. ဘျီပှၤဂၤန့ၣ် တဲဒၣ်သးဟဲအိၣ်ခိးခးဒီး သးခးတတီဘၣ် တဲဝဲ, သးကျိဒီးတဂ့ၤဘၣ် အိၣ်လၢပဲပျိလီၤ တဲဝဲဒၣ်နီၤ. နခးတတီဘၣ်န့ၣ် ဘၣ်နီတမံၤဘၣ် တဲဒၣ်နီၤ. ပကမၢဖါတံၢ်ဆူၣ်အိၣ်ခိးခးဝဲဒၣ်မး နၤန့ၣ်အိၣ်ခိးလ့နၤသးမံ တဲဝဲဒၣ်ကဲန့ၣ်. တဲဒၣ်မ့ၢ်ကဲန့ၣ်ဒီးသးကဟဲနီၤ. ဘျီတဲလိာ်သးမုၢ်မုၢ်နီၢ်နီၢ်ဒီး တ့ထီၣ်ဘၣ်တၢ်လီၢ်ဝံၤဘျီဒီး အသုပီထီၣ်လီၢ်ခံဘျီ က့ၤကဒီးဝဲဒၣ်လၢအလီၢ်ကျဲန့ၣ်နီၤ. က့ၤလၢန့ၣ်ဒီး ပှၤအိၣ်ခိးပၢ်ခိၣ်ကိးဂၤလီၤနီၤ. ဘျီစံးဝဲဒၣ်န့ၣ် နသုထံၣ်က့ၤအဝဲဒၣ်ပှၤသံယၤန့ၣ်ဧါနီၤ. မ့ၢ်နသုမ့ၢ်ထံၣ်ဒီးတဲဒၣ် ဘၣ်ထံၣ်သုဟးက့ၤကၠီကၠိၣ်လဲၣ်နီၤ. ဘျီ အသုတဲဆၢဝဲဒၣ်န့ၣ်နီၤ, ပထံၣ်လံတဲဝဲ အတၢ်လဲၤစံၣ်တွံၢ်ဒၣ်တဘူးဃီဘၣ် တဲဒၣ်ပှၤသံကၠိၣ်ဂၤန့ၣ်. တဲဒၣ် ပတဟးက့ၤကၠီကၠိၣ်ဒံးဘၣ်တဲဒၣ်နီၤ. ဒီးနသုတဟးက့ၤကၠီကၠိၣ်န့ၣ် သုခူၣ်လီၤဖဲန့ၣ်ဧါတဲဝဲ. ပတခူၣ်လီၤဘၣ်တဲဝဲ. အအံၤန့ၣ် ခဲမုၢ်နၤန့ၣ်တဲဝဲ ပကမၢထံဆူၣ်န့ၣ် လဲၤအိၣ်ခိးခးဘီသိၣ်ဖဲပှၤကၠိၣ်န့ၣ်တဲဒၣ်. ဘျီကမၢလၢပှၤသံအကၠီဂၤန့ၣ် လဲၤအိၣ်ခိးလ့သးမံ. မ့မ့ၢ်လၢ သးန့ၣ်တဲဒၣ် သးကလဲၤအိၣ်ခိးခးလၢအဝဲဒၣ်ဟုဘီနၢၤ အကၠိၣ်လီၢ်န့ၣ်တဲဝဲဒၣ်နီၤ. ဘျီတုၤလၢအသုသ့ၣ်ညါက့ဘျီဒီး ပှၤလၢအနၢ်အီၣ်ဒူၣ်န့ၣ်နၢ်အီၣ်လီၤနီၤ. ပှၤလၢအနၢ်ဟူဘၣ်ဝဲဒၣ်ဖါထံဆူၣ် အပရၢလၢညါန့ၣ်မး ဖါထံဆူၣ်န့ၣ် လဲၤအိၣ်ခိးခးဘၣ်ဘီသိၣ်တဒုဒၣ်နီၤ, အမံၤပှၢ်န့ၣ်. ဖဲဘျီဒီး ပှၤလၢအနၢ်ဟူဘၣ်ဖါထံဆူၣ်အဂ့ၢ်အကျိၤအံၤနီၤဒီး အနၢ်ဝဲဒၣ်လီၤလၢဖါထံဆူၣ်န့ၣ် အခးဒၣ်တုၤတီနီၤ ခးဘၣ်ဘီသိၣ်တဒုလံ. မ့မ့ၢ်လၢပှၤလၢအနၢ်ဟူဘၣ်အဂ့ၢ်အကျိၤနီတဘျီဘၣ်ဒူၣ်န့ၣ်ဟီဒီး တဲဒၣ်အတၢ်ကကျၢၤသ့ယၤနီၤ, တဲဒၣ်အတမ့ၢ်မိၤဆိဒီးနီၤ အဘျီအဝဲ မ့ မ့မ့ၢ်လၢဖါတံၢ်မိၤဆိဂၤဒီး အကဲညီနုၢ်ဘၣ်မိၤဆိမးနီၤ, မ့မ့ၢ်လၢဖါတံၢ်ဆူၣ်အီၤဒီး အတမ့ၢ်မိၤဆိဒီး အကလဲၤအိၣ်ခိးခးမးလၢဘီသိၣ်, နအံၤသ့ၣ် လီၤပတြၢၤတမံၤလၢအတၢ်သူၣ်ဒူသးဒူမးနီၤ. ဘျီအိၣ်အိၣ်ဒၣ်န့ၣ်တဲဒၣ် အသုးဒူၣ်န့ၣ် အီၣ်မ့ၤအီထံဂီၤခီဝံၤလီၤ အတ့ထီၣ်လီၢ်ကျဲက့ၤလီၤနီၤ, အပျဲၢ်ဒူၣ်န့ၣ် တ့ထီၣ်လီၢ်မံလီၢ်ဂဲၤ တ့ထီၣ်လၢဖၣ်ပူၤလီၢ်အံၤထါနီၤ. ဘျီဖါတံၢ်မိၤဆိန့ၣ်အီၤဒီး မုၢ်ထူၣ်ဃ့ၢ်လီၤန့ၣ် အကွဲထီၣ်ပှၤကညီလဲၤတ့စၢၤအဒဲဖိ အဒဲဖိကၠီၣ်လၢအကလဲၤအိၣ်ခိးခးတၢ်က့ၤနီၤ. ဘျီတဲတဲဝဲဒၣ်တၢ်န့ၣ်ဒီး မုၢ်ထူၣ်ဃ့ၢ်လီၤဒီး အဝဲပှၤသံအနၤကၠီန့ၣ် သီသီခါန့ၣ် အကလဲၤလ့န့ၢ်ဝဲဖါတံၢ်ဆူၣ်အတၢ်မံဒီးနီၤ, အကလဲၤအိၣ်ခိးခးတၢ်လၢဖါတံၢ်ဆူၣ်ဒီး မၤမၤမုၢ်ထူၣ်ဃ့ၢ်လီၤဘျီလၢအပျံၤတၢ်ဟီဘၣ်ဒီးန့ၣ်, အပျံၤတၢ်မ့ၢ်အဘၣ်ဒ်လဲၣ်သ့ၣ်ညါဘၣ်, အဆ့ၣ်နီၤန့ၣ် မိၢ်တၢ်ဖဲန့ၣ်လီၤ, အဆ့ၣ်နီၤဆိခိၣ်ဆိနၢ်ဖဲန့ၣ်န့ၣ်, ဘျီ ပှၤကးတၢ်ဒီးတဲဆၢတၢ်ဘၣ်. မ့မ့ၢ်လၢဖါတံၢ်ဆူၣ်အီၤဒီး တၢ်လဲၤခးညီနုၢ်ဘၣ်ဘီသိၣ်ဘျီလဲၣ်နီၤ, အဝဲတပျံၤတၢ်ဒိၣ်ဒိၣ်ဘၣ်. မ့မ့ၢ်လၢပှၤသံအကၠီဒီး ဆိခိၣ်ဆိနၢ်ဝံၤလီၤဒီး ပှၤကးကးတၢ်ဘျီဒီး အတတဲဆၢတၢ်ဘၣ်ဘျီ, အဂဲၤဆၢထၢၣ်ထံၣ်န့ၣ် အမဲာ်ချံန့ၣ်ကွၢ်တၢ်ဟ့ယုၢ်ကလး ဘျီနဲၣ်ယၤတုၤလၢခိၣ်ဃၢၤဝးဝးန့ၣ်နီၤ, တဲဒၣ်တၢ်လၢအ့ကၠိအ့န့န့ၣ်, တဲဝဲနသုတဒူၣ်န့ၣ် သုတပာ်ကဲတၢ်ဘၣ်တဲဝဲ, နသုဟဲလၢသးလီၢ်သးကျဲ, သုတပာ်ကဲသးဘၣ်လံ, နသုဟးဃုခးဒီးလၢသးဖိသးလံၤတဲဝဲဒၣ်န့ၣ်, သုဟးဃုမၤသံသးဖိသးလံၤတဲဝဲ, မ့ၢ်သုဘၣ်သးသံအါထီၣ်ဒီးတဂၤဒီးဟီဧါတဲဝဲဒၣ်နီၤ. ဘျီပှၤတဒူၣ်န့ၣ်ပျံၤတၢ်ဖဲညါနီၤ, ဖါတံၢ်ဆူၣ်အပျဲၢ်ဒူၣ်န့ၣ် အတၢ်လဲၤဘါလီၤမါတဂၤတဂၤနီၤ. မ့ၢ်ဖါတံၢ်ဆူၣ်လၢအဝဲဖါတံၢ်မိၤဆိန့ၣ် အတၢ်တဘါလီၤဘၣ်နီၤ, အတၢ်ဆ့ၣ်နီၤအိၣ်ယၤဂၢၢ်တပၢလီၤခံဂၤန့ၣ်, ဘျီဒီး အဝဲနဲၣ်ဃီၤဒီးစုလၢဖါတံၢ်ဆူၣ်လၢဖါတံၢ်မိၤဆိန့ၣ် တဲဝဲတၢ်ခံဂၤန့ၣ် တဲဝဲဒၣ်အတၢ်ဘူၣ်သးတဲဝဲဒၣ်န့ၣ်, အဃိန့ၣ် တၢ်တနၤညါအံၤတဲဒၣ်နီၤ, တၢ်တနၤညါပှၤကညီဘၣ်သံဒီးတဂၤတဲဒၣ်န့ၣ်, ဘျီ အတဲဝဲဒၣ်ဝံၤလီၤဒုးန့ၣ် ပှၤသံအနၤကၠီန့ၣ် ရံးအီၣ်ထီခိၣ် အလီၢ်ဃံဝဲဒၣ်ဖဲန့ၣ်နီၤ. အလီၢ်ဃံဖဲန့ၣ်ဘျီဒီး ဖါတံၢ်မိၤဆိန့ၣ် လဲၤကွၢ်ဒၣ်ဘျီဒီး တဲဒၣ်ဘ့ၣ်ဘ့ၣ်အီၤန့ၣ် ဘ့ၣ်ဘ့ၣ်ကံၣ်ကံၣ်အီၤန့ၣ် ဘျီဒီးဆွါလိာ်လၢထံကုၢ်န့ၣ် တဲဝဲဒၣ်နီၤ. ဘျီပှၤဘ့ၣ်ဘ့ၣ်ကံၣ်ကံၣ် ပှၤဆွါလိာ်ဘျီဒီး အတၢ်ကိညၢ်ထီၣ်ပှၤဂၤန့ၣ်, တၢ်ကိညၢ်ဘျီန့ၣ် အလဲၤအိၣ်ခိးခးတၢ်တကဲလၢၤဘၣ် ဘၣ်ဒီးလဲၤအိၣ်ခိးလ့န့ၢ်ပှၤတၢ်မံတကဲလၢၤဘၣ်နီၤ. ဘျီဖါတံၢ်မိၤဆိန့ၣ် ကၢ်ဝဲဒၣ်နီၤ, မတၤကလဲၤလၢအလီၢ်ဂၤလဲၣ်နီၤ, ကလဲၤအိၣ်ဂ့ၤဝဲဒၣ်ဖါတံၢ်ဆူၣ်န့ၣ် မတၤလဲၣ်နီၤ. ပှၤဒူၣ်န့ၣ် တခဲးထီၣ်ခိၣ်နီတဂၤဘၣ်နီၤ, အပျံၤတၢ်န့ၣ် အလဲၤဘူၣ်နီတဂၤဘၣ်. ဘျီစံးဝဲဒၣ်ဖါတံၢ်ဆူၣ်န့ၣ် တဲဒၣ်နကမၤကဲလဲၣ် ပှၤလၢအိၣ်ခိးလ့နတၢ်မံတအိၣ်ဘၣ်. ဘျီအဝဲ ဖါတံၢ်ဆူၣ်တဲထီၣ်ဝဲတၢ်လၢကလုၢ်ဖးဒိၣ်န့ၣ်နီၤ, ဘၣ်နီတမံၤဘၣ်တဲဒၣ်, ပှၤလဲၤဂုာ်သးမ့ၢ်တအိၣ်န့ၣ် သးကလဲၤတဂၤလီၤနီၤ. တၢ်ကျဲဃုထၢအိၣ်လၢ ဘၣ်လဲၤဝဲဒၣ်တဂၤန့ၣ်. ဘျီသုးဒူၣ်န့ၣ် အဝဲပတြၢၤဖါတံၢ်ဆူၣ်အံၤမးနီၤ, တဲဒၣ်ဖါတံၢ်ဆူၣ်အံၤ အတမ့ၢ်မိၤဆိအနာ်က့သ့ၣ် အသူၣ်ဒူသးဒူကမၣ်နီၤ. ဘျီအသုးအီၣ်မ့ၤအီထံလီၤဒီး ဖါတံၢ်ဆူၣ်လၢ အဝဲဖါတံၢ်မိၤဆိန့ၣ် လဲၤဝဲဒၣ်ဂၤပၤပၤန့ၣ်နီၤ. ဖါတံၢ်မိၤဆိဒီး ပီထီၣ်ဝဲကျဲဒီးဃီထီၣ်ဝဲထံကျိလီၤ လဲၤထီၣ်ဝဲဒၣ်လၢ အဝဲဘီနၢၤကၠိအိၣ်ပၤန့ၣ်နီၤ. မ့ၢ်ဖါတံၢ်ဆူၣ်ဒီး ဘၣ်ပီထီၣ်ဝဲဒၣ်တၢ်သွံၣ်ကျိၤဘိန့ၣ်လီၤနီၤ. လဲၤထီၣ်လၢ အဝဲဒၣ်က့ၤဒိၣ်ပှၢ်လၢ်ကျါ လၢဖါတံၢ်ဆူၣ်အလဲၤဝဲဒၣ်ပၤန့ၣ် တၢ်ခဲဒိၣ်တစဲးတဲဝဲဒၣ်နီၤ, သ့ၣ်ဒိၣ်ဝၣ်ဒိၣ်အိၣ်အါ, တၢ်ဆူၣ်မဲသ့ၣ်အိၣ်အါကမၣ်. ဘျီမုၢ်ဟါအီၤလံနီၤ, ထိၣ်ဖိလံၣ်ဖိဒီးက့ၤယူၤထီၣ်မံလံနီၤ, တၢ်ကခံးလီၤလီၤ. တဲဒၣ်လၢအဝဲဖါတံၢ်မိၤဆိပၤန့ၣ် ပှၤတသးကိၢ်န့ၢ်အဂီၢ်အါအါဘၣ်နီၤ. ပှၤသးကိၢ်အါလၢအဝဲ ဖါတံၢ်ဆူၣ်ပၤန့ၣ်လီၤ. ဖါတံၢ်ဆူၣ်ဒီးတၢ်အိၣ်ဖဲလၢပှၤသံကၠိၣ်တဂၤ လၢဘီသိၣ်အီၣ်ပှၤကညီဒုန့ၣ် လဲၤလဲၤဝဲဒၣ်န့ၣ်ဒီး လဲၤတုၤထလၢဝဲဒၣ်သ့ၣ်ဖးဒိၣ် လဲၤလဲၤဘျီတုၤဒၣ်လၢ အဝဲဝၣ်ခိၣ်န့ၣ်နီၤ. ဘျီကလဲၤတုၤလၢပှၤကၠိလီၤနီၤ. တၢ်အလဲၤဘၣ်ဝဲလၢမုၢ်ဆါခီပဲာ်လီၤ အဝဲထံၣ်နီၣ်ဘၣ်လီၢ်ယန့ၣ် အလဲၤဘၣ်တယံာ်လၢၤက့ဘၣ်တဲဒၣ်နီၤ. လဲၤတုၤလၢပှၤကၠိလီၤဒီး လီၤကမၢကမၣ်န့ၣ် တဲဝဲဒၣ် တထံၣ်လၢပှၤကၠိလၢၤနီၤ, ပှၤကၠိကျီၢ်န့ၣ် တအိၣ်လီၢ်လီၢ်လၢၤန့ၣ်. အံၤဒီးတၢ်ဟဲကဲထီၣ်သးကဲလဲၣ်တဲဝဲ. ဘျီဃုကွၢ်ဘျီဒီးထံၣ်ဝဲဒၣ်လၢတၢ်တွံၢ်ဝဲဒၣ်အလီၢ်န့ၣ်နီၤ. ဘျီလဲၤကွၢ်လဲၤကွၢ်လီၤ ဘီသိၣ်ဒုးအလဲၣ်မးတဲဒၣ်, ဘီသိၣ်ဒုးအဖးလံမးယါနီၤ ဘီသိၣ်ဒုး, အတၢ်စံၣ်တွံၢ်ပၣ်ဃုာ်သူၣ်ဒၣ်လၢသ့ၣ်ပဒၢးချၢန့ၣ်, အတၢ်ယံၤအီၤတဘူးဘၣ်နီၤ လၢအသုတ့ထီၣ်ဒဲဖိကၠီၣ်န့ၣ်, အဃိန့ၣ်ဒီး နူၢ်ခီၣ်ခးနခးကၠိတုၤလၢၤဘၣ်တၢ်ယံၤတလၢ, ဘျီဘၣ်ဃုကျဲလီၤဝဲန့ၣ်, ကဃုတ့ထီၣ်လီၢ်ကျဲလၢအသီဒီး, ဃုတ့တဘၣ်လၢၤဘၣ်, ဃုတ့နၤအံၤသ့ၣ်တချုးခံလၢၤဘၣ်မး တၢ်မုၢ်ကဟါန့ၣ်လီၤနီၤ. ဘျီဖါတံၢ်ဆူၣ်န့ၣ် အဝဲဟးကွၢ်ဝဲဒၣ်တၢ်န့ၣ်, ဟးကွၢ်ဝဲတၢ်ဝါအဝါလီၤဒီး ကွၢ်ပိၢ်ဘၣ်ဖဲအဝဲ ဝၣ်တခိၣ်န့ၣ်နီၤ, ဘျီဝဲစးထီၣ်ဝၣ်ဝဲဒၣ်ဝၣ်ကဆိးလီၤနီၤ, အဝဲဝၣ်ခိၣ်ကဆိးန့ၣ်, ဝၣ်ဝၣ်ဒၣ်န့ၣ်သ့ၣ် အဝဲဝၣ်ဒ့ကွၢ်န့ၣ် စုသွံၣ်လီၤ ခီၣ်သွံၣ်လီၤသ့ၣ်ညါလၢၤဘၣ် တူၢ်ယဲန့ၣ်လီၤနီၤ. မ့ၢ်က့ၤကဒါလၢလီၢ်ခံဒီး တပ့ၢ်ဘၣ်, ခဲကီးမ့ၢ်က့ၤတဲနာ်က့ၤသ့ၣ် ပှၤတနာ်အီၤဘၣ်မး, ပှၤကတဲလၢအပျံၤတၢ်နီၤ, ပှၤတနာ်အီၤဘၣ်လၢဘီသိၣ် ပယီၤပှၤကၠိၣ်လီၢ်န့ၣ် အဃိန့ၣ်ဒီး အဝဲဝၣ်ဝဲဒၣ်လၢဝၣ်ခိၣ်ကဆိးန့ၣ်နီၤ, ဝၣ်ဝၣ်န့ၣ် လဲၤဝၣ် ပိၢ်ဘၣ်လံနီၤ, တုၤလၢဝၣ်ခိၣ်အကံၢ်ပူၤလံနီၤ, ဘျီလၢမဲာ်ညါဟီဒုးဒီးကွၢ်အီၤတၢ်လၢပှၤကၠိၣ်ပာ်န့ၣ်နီၤ, လၢလီၢ်ခံဟီဒုး ဘီသိၣ်ဟဲဝၣ်နာ်က့ၤသ့ၣ်ဟဲဝၣ်တကြီဘၣ်နီၤ, အဝဲသးဆူၣ်ထီၣ်ဖးဒိၣ်ညါ, ဒီးတၢ်ခံးဘျီဒုး မၤဘၣ်လၢအအိၣ်ဝဲလၢဝၣ်ခိၣ်ကဆိးန့ၣ်နီၤ. ဘျီဆိကမိၣ်ထီၣ်ဝဲတၢ်အံၤဒီး ပှၤမ့ၢ်ဟဲလ့န့ၢ်သးတၢ်မံတဂၤဒီးကိးညါဝဲဒၣ်, အံၤဒီးဘၣ်ခးဒီးကျိတဂၤ လ့တၢ်မံတဂၤဒီးမးယၤလဲၣ်နီၤ, အဝဲထိၣ်လိထီၣ်ဝဲ, အမၤအထိၣ်လိထီၣ်ဝဲအသးန့ၣ်နီၤ, အကၠီလၢတၢ်မံက့ၤလၢကျိက့ၤညါနီၤ. ဘျီဒုး ကလ့ဃာ်တၢ်မံလဲလိာ်ဒုးတသ့ဘၣ်နီၤ အိၣ်ခိးခးဒၣ်ဒုး, ဘျီအဃိန့ၣ်ဒီး ဘၣ်ပ့ၤဃာ်တၢ်မံဒီး ဘၣ်အိၣ်ကစီၤဒၣ်ကဲန့ၣ်လီၤ, နၢ်ဒုးဘၣ်ဒ့လီၤနီၤ ဘၣ်ကနၣ်ထံတၢ်လီၤတဲဝဲ, ဘျီကနၣ်ထံထံတၢ်န့ၣ် ပှၤ ကနၣ်ထံယါဘျီတၢ်သီၣ်ဂ့ၤမးက့ၤတဲဝဲ လၢခံဒိၣ်ပှၢ်လၢ်ကျါ ပှၤကိးဝဲကညီတအိၣ်နီၤ, အဝဲတိတဲဒီးအိၣ်လၢသ့ၣ်ကိးပူၤန့ၣ် တၢ်ကိးအသီၣ်နီၤ, မ့ၢ်ထိၣ်ဒိကအိၣ်ဧါ ထိၣ်မုၢ်နၤ ထိၣ်မနုၤသ့ၣ်ညါဘၣ် တၢ်ဖိဃံတၢ်ဖိဃါကိးအသီၣ်ကယၢ်နီၤ, ဘျီအိၣ်အိၣ်ဒီး အိၣ်ဘျီဒီး အဝဲသးလဲၤတပ့ၤနီၤ, သးလဲၤတပ့ၤန့ၣ်တဲဝဲ တၢ်ဟိကိးအသီၣ်ဒီး အဝဲဖုၣ်ဆဲးဖုးနီၤ, တၢ်ဟိကိးအသီၣ်ဝံၤဘျီဒီး တၢ်ဟိမ့ၢ်ကိးတၢ်န့ၣ် ကဘၣ်တၢ်မံၤမံၤတဲဝဲဒၣ်န့ၣ်, အိၣ်အကိးယန့ၣ်မ့ၢ်ဘၣ်, ကဘၣ်မ့ၢ်တၢ်ကဟဲဖီၣ်မံၤမံၤမးနီၤ, အဝဲအမ့ၢ်ဖုးလီၤန့ၣ် အတၢ်ကိးယန့ၣ်လီၤတဲဝဲဒၣ်, တုၤအကိးတုၤလၢအဝဲဒၣ်ဟုတၢ်လဲၤထီၣ်လၢ တၢ်မ့ၢ်တလဲၤထီၣ်လၢဘၣ်ဘျီ တၢ်ဟဲဖီၣ်န့ၣ် တဲဝဲဒၣ် အတစံၣ်ဘၣ်နီၤ, အိၣ်တကၠိၢ်လီၤဒီး အဝဲနၢ်ဟူလၢထွံၣ်မံၤတဒူၣ်န့ၣ် အူယူၤထီၣ်န့ၣ် ထွံၣ်မံၤတဒူၣ်အူယူၤထီၣ်ဘျီဒီး တကၠိၢ်လီၤတၢ်ဟိကလုၢ်လီၤမၢ်ဒီး အဝဲသ့ၣ်ညါဝဲဒၣ်လံ, ဘၣ်ဒီးထွံၣ်မံၤတၢ်ဖီၣ်လံနီၤ, အဝဲသးပှၢ်တၢ်က့ၤ, ထွံၣ်မံၤမ့ၢ်အမ့ၢ်အိၣ်ဘူးမ့ၢ်ဘီသိၣ်တဟဲဘၣ်ဒီးတဲဒၣ်နီၤ, နသ့ၣ်အဝဲသးမုာ်တမံၤလၢ အတၢ်ဖီၣ်ဘၣ်တၢ်ဟိလံဒီး ဘၣ်ဒီးအတၢ်လဲၤထီၣ်လၢဝဲလီၤနီၤ, နသ့ၣ်အတမ့ၢ်ဘၣ်တဲဒၣ်န့ၣ်, တကၠိၢ်ဒီးအတၢ်ဟဲအူယူၤဘူးထီၣ်လၢအဝဲန့ၣ်နီၤ, အ့ဒီးတၢ်အံၤအနၢဘၣ်သးကၠိဧါ မ့ၢ်အနၢဘၣ်တၢ်ပှၤကၠိၣ်အခါန့ၣ်ဟီဧါနီၤ, တၢ်ပှၤကၠိၣ်န့ၣ် အနၢထီၣ်ကယီကယီလံတၢ်နီၤ, နသ့ၣ်အနၢဆံးန့ၣ်မး လၢအဝဲအလဲၤအိၣ်ခိးခးဝဲဒၣ်လၢအမံၤပှၢ်ဂၤန့ၣ်ဒံး, အလဲၤအိၣ်ခိးခးလၢအမံၤပှၢ်ဂၤန့ၣ် အနၢအုၣ်နၢဃာ်အီၤလီၤတၢ်ဂၤန့ၣ်တဲဒၣ် မ့မ့ၢ်တၢ်ဂၤဒီးအသံဝဲဒၣ် မ်ဂီၤန့ၣ်ဒီးအတၢ်နၢနၤသ့ၣ်နၢကိးညါတဲဒၣ်နီၤ, ဘျီဒီးအတၢ်ဟဲဘူးထီၣ်ဘူးထီၣ်ဘျီဒီး အတၢ်ပတုာ်ညီဖဲပှၤကၠိၣ်န့ၣ်တဲဒၣ် ပထွံၣ်မံၤဒူၣ်န့ၣ် အဝဲပှ့ၤထီၣ်တၢ်လံန့ၣ်, ဒီး နာ်က့သ့ၣ်မၤတဘၣ်ဘၣ်နီၤ အမ့ၢ်ပျဲဒိးအီၣ်ဝဲဒၣ် ထွံၣ်မံၤဒီးအဝဲတခးအီၣ်ဘီသိၣ်ဘၣ်တဲ, ဘျီဘီသိၣ်ဒူၣ်န့ၣ် ဟဲတုၤအလီၤဒ်သိးကအီၣ်ပှၤကၠိၣ်န့ၣ်ဒီး ဖါတံၢ်ဆူၣ်လ့ထီၣ်တၢ်မံၤဘျီကွၢ်ထံၣ်န့ၣ် ထွံၣ်မံၤအိၣ်ညါဒုးဆံဆံဘျဲၣ်ညါနီၤ, ဘျီအဝဲခးဝဲဒၣ်န့ၣ် ခးဝဲဒၣ်န့ၣ် အကျိချံန့ၣ် အတၢ်ပြးယဲဘၣ်လီၤနီၤ, ဘျီအကွၢ်ဒၣ်တၢ်သံညါခံဒုသၢဒုညါဒီး အသံခံဒုသၢဒုဘျီဒီး ဘျီအိၣ်တီဒူၣ်န့ၣ် အတၢ်အူယူၤထီၣ်ဝဲဒၣ်န့ၣ်နီၤ, ဘျီအတၢ်လဲၤယံၤထီၣ်ဝဲဒၣ်န့ၣ်, အတၢ်လဲၤယံၤထီၣ်ဘျီဒီး ဝဲဒုးသ့ၣ်ညါဒၣ်လံ ဘီသိၣ်ဒုးတဟဲအီၣ်အဆၣ်အီၣ်လၢၤဘၣ်နီၤ, ဘျီဖါတံၢ်ဆူၣ်န့ၣ် ပ့ၤဒီးတၢ်မံဘျီဒီး အိၣ်ဒီးဝဲဒၣ်ကဲန့ၣ်, အိၣ်အိၣ်ဒီးဝဲဒၣ်တဘၣ်ဖးဖီမုၢ် တကွၢ်မုၢ်ထီၣ်ဒီး တဲဝဲဒၣ်ဒီး နဘီသိၣ်အီၤဒီးဟဲလၢၤဘၣ် ဘၣ်အိၣ်ခိးမူသူတၢ်ကဲလီၤနီၤ, က့ၤဒၣ်က့ၤသ့ၣ်က့ၤတသ့လၢၤဘၣ်နီၤ, အဝဲဘၣ်အိၣ်ခိးတုၤလၢမုၢ်ဝါလီၤမးနီၤ, အိၣ်အိၣ်ဒၣ်ဖးဖီမုၢ်တကွၢ်မုၢ်ဒီး အနၢ်ဟူဒီးဝဲဒၣ်တၢ်ဟဲသီၣ်ဒီးအခါန့ၣ် ကွၢ်ဒၣ်ဒီး လ့ကွၢ်ဒၣ်ဒီးကဲမးလၢ မ့ၢ်တရ့ဧါ တခိးဧါ တၢ်ဟဲအီၣ်မးဝဲဒၣ်ပှၤကၠိၣ်န့ၣ်နီၤ, အဝဲသးပှံၢ်ထီၣ်ဒီးတၢ်လံ အဆိၣ်တၢ်တဂၤလီၤလၢအသးကံၢ်ပူၤန့ၣ်နီၤ, ဘျီဝဲတီသ့ၣ်ဒ့ဘျီဒီး အဝဲကွ့ၢ်တၢ်ဝဲဒၣ်န့ၣ်နီၤ, ကွ့ၢ်တၢ်ဒၣ်ဘျီဒီး အဝဲအိၣ်ခိးကဒီးဝဲဒၣ်န့ၣ်နီၤ, ဖါတံၢ်ဆူၣ်သၢကုာ်တကုာ်န့ၣ် အပၢ်ပတုာ်ဒၣ်ဖဲအံၤလီၤနီၤ, ဝံသးစူၤအိၣ်ခိးကနၣ်ဒီးလၢလွံၢ်ကုာ်တကုာ်နီၤ, မ့ၢ်တၢ်တဟါညါဒုးပှဲၤအံၤလီၤနီၤ, တၢ်ဘျုးလီၤ.